ဘါက့ၤတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါလၢမုၢ်လွံၢ်နံၤန့ၣ် ပသရၣ်ဒိၣ် ပဖိသရၣ်ဒိၣ်အနီၢ်ကစၢ်ဒၣ်ဝဲ အဝဲတဲဒၣ်ဒီး နတၢ်အိၣ်ဖှိၣ်အိၣ်ဖဲလဲၣ် ယတဲအီၤတခီပှၤ, ပှၤအဝဲတဲအနဲနအိၣ်ဒီး နမိၢ်နပၢ် ခံခီယၢ်ဘးပှဲၤထီၣ်ပာ်ထီအဃိန့ၣ် နဘၣ်ဟံးန့ၢ်တၢ်ဆၢကတီၢ်လီၤ. နအိၣ်ပသံးဒီပုၢ်ဒီဝဲၢ်ဖိလံၤအါဒံအါဂၤ အဝဲဟ့ၣ်ခွဲးဟ့ၣ်ယာ်ပဝဲ ဒီးဟ့ၣ်ခွဲးဟ့ၣ်ယာ်ပဝဲမိၢ်ခရံာ်တၢ်အိၣ်ဖှိၣ်လၢအမ့ၢ်တခီပှၤကရူၢ်လီၤ. ပမ့ၢ်ဘၣ်ကွၢ်က့ၤပတခီပှၤကရူၢ်န့ၣ် ခီဖျိလၢထံကီၢ်တၢ်အိၣ်သးဒီးပဘၣ်ဃ့ၢ်မှံဟးဖျိး, ဒီးပဟဲအိၣ်ဘၣ်ပှဲၤလၢဖဲအံၤတနီၤလၢဖၠူတနီၤ, ပှၤဟးအိၣ်ဒၣ်အါဂၤအါပူၤလီၤ. မ့မ့ၢ်ပဝဲလၢဟဲအိၣ်ဘၣ်လၢပဝ့ၢ်တီအူဖဲအံၤ, ဒီးလၢပမိၢ်ဆီထံသီခရံာ်တၢ်အိၣ်ဖှိၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ်န့ၣ်လီၤ. ယွၤမၤတၢ်ဒိၣ်လၢပဝဲသ့ၣ်တဖၣ်ပဂီၢ်, ဒီးပသးခုလၢအဃိန့ၣ်လီၤ. ပဝဲမိၢ်ခရံာ်တၢ်အိၣ်ဖှိၣ်တခီပှၤကရူၢ်န့ၣ် ပတိၤတၢ်စၢ်စၢ်ဒွဲဒွဲန့ၣ်တသ့နီတဂၤဘၣ်. ပမ့ၢ်တိၤတၢ်န့ၣ်လီၤဂာ်ဒ်သိးလီၤလၢၢ်လီၤတဲာ်လၢ ကါကျဲခိၣ်လီၤ. နာ်က့န့ၣ် ပသးဂ့ၤကိးဂၤဒဲးလီၤနီၤ. ပအိၣ်ဒီးတၢ်သူၣ်ဝံၣ်သးဝါလီၤ. ပကတိၤတၢ်သ့ဒၣ်ဒ်န့ၣ်လီၤ. ပကကတိၤတၢ်စၢ်စၢ်ဒွဲဒွဲန့ၣ် ပကတိၤတသ့ဘၣ်. ယနီၢ်ကစၢ်ဒၣ်ဝဲ ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လီၤ. ယအိၣ်ဒီးယပၢ်သးပှၢ်လၢအသးအိၣ် 90 ခဲအံၤန့ၣ် မၤအသးဒ်သိးတၢ်အိၣ်ဆူၣ်အိၣ်ချ့တဂ့ၤဘၣ်. ခဲအံၤ အဝဲဟဲက့ၤလီၤနာ်က့တၢ်ဆါဟံၣ်န့ၣ် တဂီၤအံၤစ့ၢ်ကီးန့ၣ် မၤအသးဒ်သိး သွံၣ်တိန့ၣ်သးကထီၣ်အီၤ တိၤတၢ်တဘၣ်ဘၣ်. အဝဲတုၤမ့ၢ်လၢအဝဲအတၢ်မံသးထီၣ်အဘီန့ၣ် အမဲာ်ဃၢ ပကွဲးအီၤ ယတဲအီၤပၢ်ဧၢ ပကဟဲဘါယွၤ အဝဲတဲအဟၢဒီး အဝဲမ့ၢ်တဲဝဲဒ်န့ၣ်ဘီန့ၣ် တအဲၣ်ဒိးဟဲလၢၤဝဲဘၣ်. သ့ၣ်ညါလီၤအသး မ့မ့ၢ်ယမိၢ်န့ၣ် အဝဲအသးအိၣ် 80 တဘျီတခီၣ်နာ်က့ထၢမံထၢမးလီၤ. ယပၢ်နီၢ်ကစၢ်ဒၣ်ဝဲမဟါကၢၣ် ပလဲၤဒုးနဲၣ်အီၤလၢ သရၣ်မုၣ်တဂၤန့ၣ် အတၢ်သံကွၢ်အီၤ အဖုဧၢ နသးအိၣ်ပှဲၤနံၣ်လဲၣ် အဝဲတဲအ 50 ပာ်မဲာ်မှဲကတီၢ်ဖိ ခီဖျိလၢအဝဲအိၣ်ဒီးတၢ်သူၣ်ပ့ၤနီၣ်သးပ့ၤနီၣ်ကွံာ်အသးလံအဃိန့ၣ် တဘျီတဘျီန့ၣ် ပကွၢ်ဒီးလီၤသးကညီၤလီၤ. တဘျီဘျီဒီးပကွၢ်ဒီးပသးအ့န့ ဘၣ်ဆၣ်ပသရၣ်ဒိၣ်အီၤန့ၣ် အဝဲတဲယၤလၢနကွၢ်နမိၢ်နပၢ်န့ၣ် တၢ်ဆိၣ်ဂ့ၤကဘၣ်နၤ. တဘျီဘျီယဆိကမိၣ် ယတသးလီလၢတၢ်ဆိၣ်ဂ့ၤဘၣ် ယတၢ်မိၣ်ဃ့ၢ်ခူသူၣ်ယသးလံ. ခီဖျိလၢပကွၢ်ဘၣ်ပမိၢ်ပပၢ်ဒံးဒီး ပဘၣ်စံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. ယနီၢ်ကစၢ်ဒၣ်ယဲန့ၣ် သးအိၣ် 62 နံၣ်ပှဲၤဒီးမဟါမ့ၢ်အိၣ်ဘှံးလီၤ. ဒီးပသးကမၤဂီၤဒီးသရၣ်မုၣ်ဖီကဘိၣ်ဝါန့ၣ် ဟဲဝဲတၢ်နံၤတူၢ်နံၤသး ဟဲတဘျီဃီန့ၣ် ယပၢ်န့ၣ် အသွံၣ်တိထီၣ်ဒီးလီၤဃံၤတဘျီကနီၣ်ကရဲၣ်ဘီန့ၣ် ပတအီၣ်ဘၣ်အီဘၣ် ပအီၣ်နာ်က့မ့ၢ်ပတီၢ်သူၣ်တီၢ်သးတဘၣ်လၢၤဘၣ်. ဘျီန့ၣ် ပဘၣ်လဲၤဆူသီသံၣ်ခိၣ်တၢ်ဆါဟံၣ်လီၤ. ယပၢ်န့ၣ်သးလဲၤအိၣ်ဝဲပျီၣ် လဲၤအိၣ်ဝဲတဲဝဲဒၣ်တၢ်တခါဖးအဲၣ်ဖိ, လၢပဂီၢ်န့ၣ် တၢ်ဖးအဲၣ်ဖိခါန့ၣ် လီၤပျံၤဒိၣ်မး. အဝဲတုၤသ့ၣ်နီၣ်လီၤအသးဘီန့ၣ် တဲအဒ်တၢ်တခါကလၢာ်ထံတိၢ်လီၤသု. ယတဲအီၤလၢာ်ထံတိၢ်လီၤ. ပဟဲက့ၤလီၤတဘျီဃီန့ၣ် အဝဲဟဲက့ၤတုၤဟံၣ်န့ၣ်သ့ၣ်ညါဝဲ အိၣ်ဟံၣ်န့ၣ်သ့ၣ်ညါဝဲဒၣ်ကစီဒီ ဒီးပစံးဘျုးက့ၤကစၢ်ယွၤလီၤ. ယနီၢ်ကစၢ်ဒၣ်ယဲ ယမ့ၢ်ပှၤအဒိၣ်ကတၢၢ် ဒီးပဒီပုၢ်ဝဲၢ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် အဂၤ 10 ဒီးသံကွံာ်ဝဲဒၣ်တဂၤ, ပဘၣ်ဘျုးဘၣ်ဖှိၣ်လၢကစၢ်ယွၤလီၤ. ခဲအံၤန့ၣ် ပဒီပုၢ်ဝဲၢ်န့ၣ် အိၣ်ဝဲဒၣ်လၢကီၢ်ချၢန့ၣ်ခံဂၤ, လၢယိၤကီၢ်ပူၤအီၤန့ၣ်ခံဂၤ, လၢပထံလီၢ်ကီၢ်ပူၤအီၤန့ၣ် အိၣ်ဝဲဒၣ်ယဲၢ်ဂၤ, ဒီးအိၣ်ဒီးအဟံၣ်အဃီဒူၣ်ထၢတဒူၣ်တဒူၣ်လီၤ. ပမိၢ်ပပၢ်မ့ၢ်ပှၤဘၣ်ဘျုးဘၣ်ဖှိၣ်ဂ့ၤဒံးဘၣ်ဖိ, ဒီးပထံၣ်ဘၣ်လၢမ့မ့ၢ်လၢယဲ အသီဖိအပၢ်တကပၤန့ၣ် အိၣ်ဒၣ်ဒီပုၢ်ဝဲၢ်ဖိခံဂၤလီၤ. အဝဲအမိၢ်သံလၢအသီဖိအပၢ်န့ၣ် အမိၢ်သံန့ၣ် ယသံကွၢ်န့ၣ် အိၣ်လၢအအိၣ် 3 နံၣ်အခါလီၤ. တဘျီတဘျီယသံကွၢ် နမ့ၢ်ယီၢ်က့ၤနမိၢ်အမဲာ်ဘၣ် တဲတဘၣ်ဘၣ်. ပထံၣ်ဘၣ်လၢဝဲပှၤန့ၣ် ပဘၣ်ဘျုးဘၣ်ဖှိၣ်တုၤလၢဆၢကတီၢ်ခဲအံၤလီၤ. ပသးမံပှၢ်နာ်က့ဒီး ပအိၣ်ဒံးဒီးပမိၢ်ပပၢ် ပကိးဘၣ်ဒံးမိၢ်ပၢ်အဃိန့ၣ် တၢ်ခဲလၢာ်န့ၣ်မ့ၢ်ဒၣ်လၢတၢ်ဆိၣ်ဂ့ၤန့ၣ်လီၤ. ယမိၢ်န့ၣ် အဝဲအလံၤန့ၣ်အိၣ်ဝဲဒၣ် 34 ဂၤ, အလိၤအီၤန့ၣ်အိၣ်ဝဲဒၣ်ဃိးဂၤ, ပထံၣ်ဘၣ်လၢ တၢ်ခဲလၢာ်ခဲဆ့န့ၣ်မ့ၢ်ဒၣ်လၢကစၢ်ယွၤအဘျုးအဖှိၣ်လီၤ. ပမ့ၢ်သူၣ်ထီၣ်သဝီန့ၣ်န့ၣ်ဒီတဖျၢၣ်ညါ, ပဒီပုၢ်ဝဲၢ်အီၤန့ၣ် အဂၤ 10 ဒီးလီၤလၢပဖိပလံၤန့ၣ် ပမ့ၢ်မၤထီၣ်သဝီန့ၣ် ကအိၣ်သဝီတဖျၢၣ်ညါ ဒီးပသ့ၣ်ညါလီၤ မ့ၢ်ဒၣ်ကစၢ်ယွၤအဘျုးအတၢ်ဆိၣ်ဂ့ၤအဃိန့ၣ်, လၢတနံၤအံၤ ပသရၣ်ဝဲဟ့ၣ်ခွဲးဟ့ၣ်ယာ်ပှၤ, ဒီး အန့ၣ်ပဖိပလံၤတနီၤနီၤန့ၣ် အဝဲတဲယၤဒ်အံၤ, မၤလီၤဆံးအမံးနံးဖိလီၤနီၤ, မ့ၢ်ထၢန့ၣ်တန့ၢ်ဘၣ်. ဘၣ်ဆၣ်ဒီးပန့ၢ်ဘၣ်လီၤတၢ်ခွဲးတၢ်ယာ်တဘျီမးတခီလီၤ, ကွၢ်ဖဲပကတဲလီၤ. ယပုၢ်လၢအအိၣ်လၢကီၢ်ချၢ အဝဲတဲသးဘါသကိးအဒီးပှၤလီၤ, သးမ့ၢ်ထံၣ်လၢယမၤတၢ်မ့ၢ်ထၢသးကယူလီၤဝံၤယၤ. ဘၣ်ဆၣ်သနာ်က့န့ၣ် ဖဲသးစီဆှံထီၣ်ဘၣ်ပှၤ ဒီးပကတဲလီၤ. တနံၤအံၤ ပစံးဘျုးက့ၤကစၢ်ယွၤ ဒီးပစံးဘျုးဘၣ်က့ၤစ့ၢ်ကီး တလါညါအံၤဒ်အမ့ၢ်တ့ၢ်ခရံာ်ဖိဟံၣ်ဖိဃီဖိအလါအသိးန့ၣ်, အဆိ ယဆၢဂ့ၤဆၢဝါဘၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢ်လၢသုဝဲကိးဂၤဒဲးအလိၤ, ဒီးဟံၣ်ကီၢ်ဖျၢၣ်ဃီကိးဘုဒဲးအလိၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တနံၤအံၤ ပကမၤလိသကိး ကစၢ်အကလုၢ်ကထါ လၢအမ့ၢ်ဝဲဒၣ်အိၣ်ဖျါဝဲဒၣ်ဖဲထါစံးထီၣ်ပတြၢၤ 127 ဆၢဖိ 1, 2 န့ၣ်လီၤ. ပကထံၣ်ဘၣ်လၢ ပလံာ်စီဆှံပာ်ဖျါထီၣ်န့ၢ်ပှၤ ပှၤကညီအတၢ်ကတိၤ ဟံၣ်မုၢ်ဃီပၢၤ အခီပညီန့ၣ်မ့ၢ်ဝဲဟံၣ်လၢအပှဲၤဒီးတၢ်သးခု, တၢ်သးမုာ်, တၢ်အဲၣ်တၢ်ကွံ, တၢ်ဃူတၢ်ဖိးန့ၣ်လီၤ. ပကထံၣ်ဘၣ်လီၤ လၢလံာ်စီဆှံအပူၤန့ၣ်, စီဆှံတၢ်မ့ၢ်တၢ်တီအပူၤန့ၣ် ဟံၣ်ဖိဃီဖိအိၣ်ဝဲဒၣ်တဒူၣ် လၢအမ့ၢ်ဝဲဒၣ်ဘၣ်တၢ်စးထီၣ်အီၤလၢကစၢ်ယွၤ ခီဖျိကစၢ်ယွၤတ့လီၤဝဲပိာ်မုၣ်ပိာ်ခွါ, ဒီးပာ်ဖှိၣ်ဝဲ ဒီးဆိၣ်ဂ့ၤဝဲ, ဒီးအဝဲဆိၣ်ဂ့ၤဝဲဒီးစံးဝဲဒၣ် သးထီၣ်ဒီးအါထီၣ်တက့ၢ်လီၤ. ပှၤကွဲးထါစံးထီၣ်ပတြၢၤ 127 ဆၢဖိ 1 တဲဘၣ်ပှၤလီၤ. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ဟံၣ်ဒူၣ်ဃီထၢကိးဒူၣ်ဒဲးန့ၣ် မ့ၢ်တၢ်ဘၣ်ထွဲဒီးယွၤန့ၣ်လီၤ. ဒ်ပမ့ၢ်ခရံာ်ဖိအသိးန့ၣ် ပကမ့ၢ်ပှၤသ့ၣ်တဖၣ် လၢဒုးအိၣ်ထီၣ်ခရံာ်ဖိဟံၣ်မုၢ်ဃီပၢၤ, ဒီးဟံၣ်မ့ၢ်ဘၣ်တၢ်သူၣ်ထီၣ်အီၤ လၢသ့ၣ်လၢဝၣ်လၢတၢၣ်သနာ်က့န့ၣ် ခရံာ်မ့ၢ်တပၢတၢ်လၢအပူၤန့ၣ် တၢ်မုာ်တၢ်ခုၣ်တအိၣ်ဘၣ်န့ၣ်လီၤ. အဃိသတးန့ၣ် တနံၤအံၤ ပဝဲကိးဂၤဒဲး ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ဟံၣ်မုၢ်ဃီပၢၤ, ဟံၣ်မုၢ်ဃံလၤဟံးဃာ်ကျၢၤ, ဟံၣ်မုၢ်ဃံလၤဟံးဃာ်ကျၢၤ, ပဝဲကိးဂၤဒဲးပဟံၣ် ပကဒုးကဲထီၣ်အီၤလၢဟံၣ်မုၢ်ဃံလၤ, ဒီးပကဟံးဃာ်ကျၢၤအီၤကိးဂၤဒဲးန့ၣ်တက့ၢ်. တၢ်နီၤဖးခီၣ်ထံးတဘီန့ၣ် မ့ၢ်ဝဲဒၣ်ဟံၣ်မုၢ်ဃီပၢၤလၢတၢ်သူၣ်ထီၣ်အီၤလၢယွၤန့ၣ် လီၤပှီၢ်ဝဲတသ့ဘၣ်. ဟံၣ်မုၢ်ဃီပၢၤလၢတၢ်သူၣ်ထီၣ်အီၤလၢယွၤန့ၣ် လီၤပှီၢ်ဝဲတန့ၢ်ဘၣ်. မးသဲအဆၢဒိၣ် 7 အဆၢဖိ 24, 25 ပမ့ၢ်ဖးပသ့ၣ်ညါပဝဲကိးဂၤဒဲးန့ၣ်လီၤ. တဲဘၣ်ပှၤလၢ မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤဒီး တိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤန့ၣ်လီၤ. ဒီးတၢ်ဟဲစူၤဒီးထံလံာ်ဘၢတၢ် ဒီးကလံၤအူဘၣ်ဆၣ် ဟံၣ်တဖျၢၣ်အံၤန့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. မ့ၢ်အဂ့ၢ်ဒ်အံၤ, အခီၣ်ထံးသူၣ်လီၤအသးလၢလၢၢ်ခိၣ်လီၤ. ပကသူၣ်ထီၣ်ပဟံၣ်အခီၣ်ထံး လၢအမ့ၢ်ဝဲဒၣ်လၢၢ် လၢအမ့ၢ်ပကစၢ်ခရံာ်န့ၣ်လီၤ. ပဝဲဟံၣ်ဖိဃီဖိ ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိကိးဒူၣ်ဒဲး ပမ့ၢ်တသူၣ်ထီၣ်ပဟံၣ် လၢအမ့ၢ်ခရံာ်ဘၣ်ဒီး ပဟံၣ်ခိၣ်မ့တမ့ၢ်ခရံာ်ဘၣ်ဒီး ပဟံၣ်အံၤ တမ့ၢ်ဟံၣ်မုၢ်ဃီပၢၤဘၣ်န့ၣ်လီၤ. အဃိသတးန့ၣ် ပဝဲကိးဂၤဒဲး ပကမ့ၢ်ပှၤသ့ၣ်တဖၣ်လၢသူၣ်ထီၣ် ခရံာ်ဖိဟံၣ်မုၢ်ဃီပၢၤ, ဒီးပကဟံးဃာ်ကျၢၤအီၤ, ဒီးပကဒုးအိၣ်ထီၣ်တၢ်မုာ်တၢ်ခုၣ်လၢပဟံၣ်ပူၤဃီပူၤန့ၣ်တက့ၢ်. ပမ့ၢ်သူၣ်ထီၣ်လီၤပဟံၣ်လၢမဲးမုၢ်ခိၣ်, ဒီး တၢ်ကီတၢ်ခဲမ့ၢ်ဟဲဝဲ, ကလံၤမုၢ် လၢအမ့ၢ်တၢ်ကီတၢ်ခဲအလွဲၢ်သ့ၣ်တဖၣ်မ့ၢ်ဟဲဝဲဒီး ကလီၤပှီၢ်ကွံာ်ဝဲဒၣ်သပှၢ်ကတၢၢ်, ဒီးကကဲထီၣ်ဝဲဒၣ်တၢ်ကလီကလီန့ၣ်လီၤ. လၢပဟံၣ်ပူၤဃီပူၤ တၢ်ပာ်ဒိၣ်ယွၤလၢဟံၣ်ပူၤမ့ၢ်တအိၣ်ဘၣ်ဒီး ဟံၣ်အံၤကလီၤပှီၢ်ကွံာ်ဝဲဒၣ်န့ၣ်လီၤ. ပှၤကွဲးတၢ်တဂၤစံးဝဲဒ်အံၤ, ဟံၣ်အခိၣ်သလုးန့ၣ်မ့ၢ်ဒၣ်တၢ်ပာ်ဒိၣ်ယွၤန့ၣ်လီၤ. အဃိသတးန့ၣ် ပဝဲကိးဂၤဒဲး ပကမ့ၢ်ခရံာ်ဖိဟံၣ်မုၢ်ဃီပၢၤ လၢပျဲခရံာ်မ့ၢ်ပဟံၣ်ခိၣ်, ဒီးပဟံၣ်အံၤကအိၣ်ဒီးတၢ်မုာ်တၢ်ခုၣ်, ဒီးကဂၢၢ်ကျၢၤဝဲ, မ်ပကပာ်ခရံာ်ဒ်အမ့ၢ်လၢၢ် လၢပသူၣ်ထီၣ်အီၤဂၢၢ်ဂၢၢ်ကျၢၤကျၢၤန့ၣ်တက့ၢ်. ယံးရမံယၤအဆၢဒိၣ် 17 ဆၢဖိ 5 ဆူညါတဲဘၣ်ပှၤလီၤ. ပှၤလၢအနာ်န့ၢ်လီၤထဲဒၣ်အသးဒၣ်ဝဲ, ဒီးပာ်ဂံၢ်ပာ်ဘါဒၣ်ထဲလၢပှၤကညီတဖၣ်န့ၣ် ယွၤတဘၣ်အသးဘၣ်. ဟံၣ်ဖိဃီဖိလၢအသန့ၤအသးလၢယွၤန့ၣ် ကဘၣ်ဆိၣ်ဂ့ၤ, ဒီးကန့ၢ်ဘၣ်တၢ်န့ၢ်သါလၢအဂ့ၤလၢအခီၣ်ထံး အိၣ်သူၣ်လီၤအသးယိာ်ယိာ် လၢယွၤအဖီခိၣ်အဃိန့ၣ်လီၤ. ပဝဲဟံၣ်ဖိဃီဖိကိးဂၤဒဲး, မ်ပကသူၣ်လီၤပဟံၣ်အခီၣ်ထံးယိာ်ယိာ် လၢအမ့ၢ်ဝဲခရံာ်, ဒီးပကသူၣ်လီၤအီၤဒီးပဟံၣ်အံၤ ကဂၢၢ်ဝဲကျၢၤဝဲ, ဒီးကမ့ၢ်ဟံၣ်မုၢ်ဃီပၢၤစ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီ, ခရံာ်ဖိဟံၣ်မုၢ်ဃီပၢၤ မ့ၢ်ဟံၣ်လၢအစဲးနီၤ, ဟံၣ်လၢအကဲထီၣ်ဝဲဒၣ်ဒိဂ့ၤတဲာ်ဘၣ်န့ၣ်လီၤ. ခရံာ်ဖိဟံၣ်မုၢ်ဃီပၢၤ မ့ၢ်ဟံၣ်လၢအစဲးနီၤ, ဒီးဟံၣ်လၢအကဲထီၣ်ဒိဂ့ၤတဲာ်ဘၣ်လီၤ. ယနီၢ်ကစၢ်ဒၣ်ယဲ ယထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်ဖိလၢတခီပှၢ်ဖိလၢန့ၣ်တပၤန့ၣ်, ပှၤလၢအကဲထီၣ်ဒိဂ့ၤတဲာ်ဘၣ်သရၣ်သမါဟံၣ်မုၢ်ဃီပၢၤန့ၣ် ယထံၣ် ပသရၣ်သးဒံဒီးဟံၣ်ဖိဃီဖိလီၤ. အဝဲဟံၣ်ဖိဃီဖိန့ၣ် လၢပဂီၢ်န့ၣ် ပကဲထီၣ်ဒိဂ့ၤတဲာ်ဘၣ်, ကဲထီၣ်ဒိထီၣ်ထီလၢပကြၢးကွၢ်လိအီၤလီၤ. ယဖိမုၣ်အဝဲဟဲဟး မ့ၢ်အိၣ်ဟဲပိာ်ယခံတဘျီတဘျီ အဝဲတဲဧါ တၢ်မ့ၢ်ဟဲလၢ ပၢ်သရၣ်သးဒ့အဟံၣ်န့ၣ် လီၤဂာ်လၢမူခိၣ်အဘီအမုၢ်လီၤ. တၢ်တအဲၣ်ဒိးက့ၤဘၣ်. ပျီၢ်ဒိၣ်မး ဖိလံၤသ့ၣ်တဖၣ်သနာ်က့န့ၣ် ကတိၤတၢ်မုာ် ဒီးကတိၤတၢ်ပှဲၤဒီးတၢ်နံၤကမှံ, အဃိန့ၣ် အဝဲတဲဒၣ်ကဲထီၣ်မး မူခိၣ်အကဒုလၢသးဂီၢ်လီၤ. ဒီးပကထံၣ်ဘၣ်စ့ၢ်ကီး အဝဲစ့ၢ်ကီးန့ၣ် ဟံၣ်ဖိဃီဖိဒူၣ်ဖိထၢဖိ ကဲထီၣ်ဒိထီၣ်ထီလၢပဂီၢ်တကးဒံးဘၣ် ပထံၣ်ဘၣ်လၢအဝဲအိၣ်လၢ ဖီဒ့ၣ်ညါထၣ်ငပျီဒီးအခါန့ၣ် အိၣ်ဒီးဖိစၢ်လံၤပြံ အိၣ်ဒီးအဖိအါအါဂီၢ်ဂီၢ်ဒ်သိးပဝဲဒီပုၢ်ဝဲၢ်လီၤ. ဂၤ 10 လုၢ်အီၣ်ဝဲမ့ၢ်ဒၣ်တၢ်မၤကစၢ်ယွၤအတၢ်မၤလီၤ. တဘျီတခီၣ်န့ၣ် ကအီၣ်ဟုဒၣ်လဲာ်န့ၣ်တအိၣ်ဘၣ်. နာ်သက့န့ၣ် ကဲထီၣ်စ့ၢ်ကီးဒိထီၣ်ထီ, တဘျီန့ၣ်ယထံၣ်ဘၣ်လၢပှၤဟဲဆါအီၣ်ဝဲနီၢ်ခွဲသိးတဂၤဟဲဆူအဟံၣ်န့ၣ် အဝဲတဲတၢ်ဟုသးဖိအိၣ်တ့ၢ်ဒၣ်နိၣ်စံၣ်ပူလွံၢ်ဘ့ၣ်လီၤ. ဖဲန့ၣ်န့ၣ် အဝဲဟ့ၣ်လီၤဝဲ ပှၤလၢအဟဲဆါအီၣ်ဝဲဒၣ် နီၢ်ခွဲသိးတဂၤအံၤ ပထံၣ်ဘၣ်လၢအဝဲမ့ၢ်ပှၤလၢအအဲၣ် ပှၤလၢအဃၢၤ, ဒီးကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢပဂီၢ်လီၤ. အဝဲတဲဒၣ်တၢ်အီၣ်မ့ၢ်တအိၣ်သနာ်က့လီၤ. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ကစၢ်ယွၤဆိၣ်ဂ့ၤသးလီၤ. အဃိသတးန့ၣ် ယကွၢ်ကဒါက့ၤလၢ ပဝဲပအိၣ်လၢတခီပှၤကရူၢ်လၢန့ၣ်ပၤန့ၣ် ယထံၣ်ဘၣ် ပသရၣ်တဂၤအံၤန့ၣ် အဝဲကဲထီၣ်စ့ၢ်ကီးဒိဂ့ၤတဲာ်ဘၣ် လၢပကဘၣ်ကွၢ်လိအီၤလီၤ. တဘျီန့ၣ် ယနီၢ်ကစၢ်ဒၣ်ယဲ ပဟဲက့ၤလၢဖၠူ ဒီးပတဲ အန့ၣ် ပှၤမီကါတဂၤန့ၣ် ယတဲအီၤဒ်အံၤ, ပကဟဲက့ၤနုာ်လီၤလၢ ပသရၣ်သးဒ့အဟံၣ်လီၤ. ပကဟဲက့ၤဟ့ၣ်အီၤတၢ်လုၢ်အီၣ်ဟုသး. ဖဲန့ၣ်န့ၣ် ပယီၤဖိတဂၤန့ၣ် အဝဲဟဲက့ၤမီလီၤဝဲဒၣ်အကါတခိၣ်, ဒီး အန့ၣ်န့ၣ် ပဟဲက့ၤဘျီန့ၣ် အဝဲတအဲၣ်ဒိးပာ်တ့ၢ်ကွံာ်အကါအစဲးဘၣ်. ဘၣ်ဆၣ်ယတဲအီၤပာ်တ့ၢ်, အဝဲတအဲၣ်ဒိးပာ်တ့ၢ်ဝဲဘၣ်, မၤသီၣ်ဝဲ. ဖဲန့ၣ်န့ၣ် ပသရၣ်န့ၣ်ထံၣ်ထီၣ်ပှၤတဘျီဃီန့ၣ် အိၣ်ဒီးတၢ်သူၣ်ခုသးခုဘါထုကဖၣ်, ဒီးပဘါသကိးတၢ်လီၤ. ပဘါတၢ်ဝံၤဘျီန့ၣ် ပယီၤဖိတဂၤန့ၣ် အဝဲဟဲလီၤဝဲ, ဟဲလီၤဝဲတဘျီဃီန့ၣ် ပထံၣ်ဘၣ်လၢပသရၣ်န့ၣ် တူၢ်လိာ်မုာ်အီၤ ပှဲၤဒီးမဲာ်မုာ်နါစွဲတၢ်သူၣ်ခုသးခုတဘျီဃီန့ၣ် အဝဲကနၣ်ဝဲပသရၣ် လါအီစ့ပၤ အတၢ်စံးတၢ်ကတိၤ တကးဒံးဘၣ်အတၢ်ဟ့ၣ်အီၤဒီး ပသးကဟဲက့ၤတဘျီဃီန့ၣ် အဝဲဟ့ၣ်လီၤပှၤဒီးဆီဒံၣ် တဂၤတဘိၣ်တဂၤတဘိၣ် ကအိၣ်အဖျၢၣ် 20 ညါ. ပထံၣ်ဘၣ်လၢဖဲန့ၣ်တဘျီဃီန့ၣ် ပယီၤဖိတဂၤန့ၣ် အဝဲ တၢ်တမိၣ်ဟဲက့ၤလၢၤဝဲအသးဘၣ် ဖျါဒ်သိးလၢအဲၣ်ဒိးအိၣ်တ့ၢ်လိာ်ဝဲဖဲန့ၣ်လီၤ. ယနာ်သပှၢ်ကတၢၢ်လၢမ့ၢ်လဲၤကဒီးဝဲလၢလီၢ်ခံတဘျီန့ၣ် ကဘျၢထံလီၤ. ဖျါလၢပသရၣ်ဒီးအဟံၣ်ဖိဃီဖိအံၤန့ၣ် ကဲထီၣ်စ့ၢ်ကီးဒိဂ့ၤတဲာ်ဘၣ်ဒိထီၣ်ထီ လၢပဝဲသ့ၣ်တဖၣ်အဂီၢ်လီၤ. အဃိသတးန့ၣ် ကဲထီၣ်စ့ၢ်ကီး ဟံၣ်မုၣ်ဃီပၢၤလၢအစဲးနီၤ လၢပဝဲသ့ၣ်တဖၣ် ပကြၢးကွၢ်လိအီၤန့ၣ်လီၤ. မ့မ့ၢ်သရၣ် လၢပထံၣ်ဘၣ်အီၤတဂၤန့ၣ် အဝဲမ့ၢ်ပှၤအဲၣ်တၢ်သးခုကစီၣ်အတၢ်ဖံးတၢ်မၤလီၤ. အဝဲမၤတၢ်လၢစီၤခးဒၢအကရူၢ်တကပၤ လဲၤထီၣ်လဲၤလီၤသူၣ်ဖှံသးညီ, အဝဲတဲဒၣ် အဝဲမ့ၢ်ထံၣ်ပှၤစိာ်ကိးပှၤလၢမိၢ်လီၤ. တၢ်ပသးပှၢ်န့ၢ်အီၤန့ၣ် ကိးပှၤလၢမိၢ်ဒီးတဲဒၣ်ဒ်အံၤန့ၣ်, အမိၢ်ဧၢန့ၣ် တဂီၤန့ၣ် သးဟဲဘါဒီဖရံတဘျီဃီန့ၣ် သးက့ၤဝံၤန့ၣ် သးကိးပသံးအဲၣ်ဒိၣ်ဒိၣ်ဧၢ, တဘျီဃီန့ၣ် နီၢ်ဒိကွၢ်အီၤ ဒဲးခိၣ်ပ့ကပၢလီၤတဲာ်လၢအဖီလာ်ခဲလၢာ်လီၤ. သးဘၣ်ထဲထီၣ်က့ၤအီၤလီၤ. ပထံၣ်ဘၣ်လၢပသရၣ်တဂၤအံၤသနာ်က့န့ၣ်မ့ၢ်ဒၣ် ဒိဂ့ၤတဲာ်ဘၣ်လၢပဂီၢ်လီၤ. ဘၣ်ဆၣ်ဒီးခီဖျိလၢဟံၣ်ဖိဃီဖိတၢ်နၢ်ပၢၢ်လိာ်သးတအိၣ်အဃိန့ၣ် ဟဲကဲထီၣ်အသးဒ်န့ၣ်လီၤ. အဝဲမ့ၢ်ပှၤအဲၣ်ထူအဲၣ်ယွၤဟ့ၣ်လီၤသးလၢတၢ်သးခုကစီၣ်အတၢ်ဖံးတၢ်မၤလီၤ. အဃိသတးန့ၣ် ပကြၢးကွၢ်လိစ့ၢ်ကီးအဝဲ မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်လဲၣ်ဖဲလဲၣ်သနာ်က့န့ၣ် အသးတဟးဂီၤဘၣ်. အိၣ်မူဝဲကဲထီၣ်ဒိဂ့ၤတဲာ်ဘၣ်လၢပဝဲကိးဂၤဒဲးအဂီၢ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် တၢ်နီၤဖးခံဘီတဘီလၢအမ့ၢ်ဝဲဒၣ် ဟံၣ်မုၣ်ဃီပၢၤအံၤန့ၣ် ကဲထီၣ်ဟံၣ်စဲးနီၤလၢပဝဲသ့ၣ်တဖၣ်အဂီၢ်ဒိဂ့ၤတဲာ်ဘၣ်န့ၣ် ပကမၤလိသကိးအီၤ ပှၤဟံၣ်ဖိဃီဖိလွံၢ်ဒူၣ် လၢအမ့ၢ်ဝဲတၢ်အဲၣ်လီၤသးတအိၣ်ဘၣ်, ပှၤတမှံၤဟဲထီဘိမ့ၢ်လၢတၢ်ဘံၣ်တၢ်ဘၢအိၣ်ဝဲအဃိလီၤ. ပကကွၢ်ဟံၣ်လွံၢ်ဖျၢၣ်အံၤ အခီၣ်ထံးတဖျၢၣ်န့ၣ် ဟံၣ်လၢဘ့းသနံလီၤ. ဟံၣ်အံၤမ့ၢ်နီၢ်မၤရံ နီၢ်မၤသး ဒီးစီၤလါစရူးဒီပုၢ်ဝဲၢ်သ့ၣ်တဖၣ်အဟံၣ်လီၤ. ပကထံၣ်ဘၣ်လၢအဝဲသ့ၣ်ဒီပုၢ်ဝဲၢ်ဖိသၢဂၤအံၤန့ၣ်အဟံၣ်န့ၣ် ထီဘိန့ၣ်ကစၢ်ခရံာ်လဲၤဝဲ ဒီးမုာ်ဘၣ်အီၤ ဒီးပျီၢ်ဘၣ်အီၤ ဒီးလဲၤဝဲဒၣ်ထီဘိလီၤ. ဒီးမ့ၢ်လဲၤဝဲဒၣ်န့ၣ် ပထံၣ်ဘၣ်လၢနီၢ်မၤသးန့ၣ် အဝဲမ့ၢ်ပှၤတဂၤလၢတူၢ်လိာ်ကစၢ်ခရံာ်လၢတၢ်အီၣ်တၢ်အီ တၢ်ကတဲာ်ကတီၤနီၢ်ခိတၢ်အီၣ်တၢ်အီ ကျဲးစၢးဝဲဒၣ်အဂ့ၤကတၢၢ်လီၤ. မ့မ့ၢ်နီၢ်မၤရံတဂၤန့ၣ် ခီဖျိလၢတၢ်ဒိကနၣ်ကစၢ်အတၢ်သိၣ်လိသီလိ မ့ၢ်ပှၤတဂၤလၢဒိကနၣ်ဝဲကစၢ်ခရံာ်အတၢ်သိၣ်လိသီလိအဃိသတးန့ၣ် ကဲထီၣ်စ့ၢ်ကီး ဟံၣ်လၢအဘၣ်ဆိၣ်ဂ့ၤ ဟံၣ်လၢပကြၢးကွၢ်လိအီၤလီၤ. အဃိသတးန့ၣ် ပဝဲသ့ၣ်တဖၣ်အံၤ ပကမ့ၢ်စ့ၢ်ကီးကစၢ်အဖိမုၣ်ဖိခွါ လၢအအိၣ်ဒီးတၢ်အဲၣ်တၢ်ကွံ တၢ်ဟ့ၣ်လီၤသး လၢဘီမုၢ်တၢ်သးခုကစီၣ်အဂီၢ်မ့ၢ်ဂ့ၤ, လၢနီၢ်ခိနီၢ်သး ဒ်ဟံၣ်ဖိဃီဖိလၢဘ့းသနံဟံၣ်အံၤ ပာ်ဖျါထီၣ်တၢ်အဲၣ်တၢ်ကွံ, ဒီးဟ့ၣ်လီၤဝဲအသးလၢလၢပှဲၤပှဲၤ, ကျဲးစၢးဝဲအဂ့ၤကတၢၢ်ကဲထီၣ်စ့ၢ်ကီး ဒိထီၣ်ထီလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဟံၣ်ခံဖျၢၣ်တဖျၢၣ်လၢအမ့ၢ်ဝဲဒၣ် နီၢ်မၤရံအဟံၣ်လီၤ. ဟံၣ်တဖျၢၣ်အံၤန့ၣ်အိၣ်ဝဲဒၣ်လၢယရူၤၡလ့ၣ် ဒီးပမ့ၢ်ဖးဖဲမၤတၢ်အဆၢဒိၣ် 12 အဆၢဖိ 12 န့ၣ် ပကထံၣ်ဘၣ်လၢစီၤယိၤဟၣ်မၢ်ကူးအမိၢ်လီၤ. ပကထံၣ်ဘၣ်လၢကစၢ်ခရံာ်အပျဲၢ်အဘီၣ် ပှၤတၢ်မၢဖိသ့ၣ်တဖၣ် လဲၤအိၣ်ဖှိၣ်ရိဖှိၣ် လၢဟံၣ်အံၤတဘျီဘၣ်တဘျီ, ဒီးမ့ၢ်ဟံၣ်လၢအဟ့ၣ်ထီၣ်ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, ဒီးကွဲမုာ်ဝဲ ဒီးလၢတူၢ်လိာ်မုာ်ဝဲဒၣ်အဃိန့ၣ် ဟ့ၣ်စ့ၢ်ကီးဝဲတၢ်ဘံၣ်တၢ်ဘၢ, ဒီးကဲထီၣ်စ့ၢ်ကီးဒိထီၣ်ထီ ဒိကွၢ်လိလၢပဝဲသ့ၣ်တဖၣ်ပဂီၢ်, လၢခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢမုၢ်မဆါတနံၤညါအံၤ ပကြၢးကွၢ်လိစ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢအအိၣ်ဒီးသးလၢအတူၢ်လိာ်မုာ်ဘၣ် ပှၤမၤတၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးဟံၣ်သၢဖျၢၣ်တဖျၢၣ်န့ၣ်မ့ၢ်ဒၣ်နီၢ်လူဒံအဟံၣ်လီၤ. မၤတၢ်အဆၢဒိၣ် 16 အဆၢဖိ 14 တုၤလၢ 15 န့ၣ် ပမ့ၢ်ဖးကွၢ်န့ၣ်ပထံၣ်ဘၣ်, ဒီးပှၤလၢအဆါတၢ်လုၢ်တကုာ်ဝ့ၢ်သိၣ်အတြၢ်ဖိပိာ်မုၣ်အမံၤနီၢ်လူဒံ လၢအဘါယွၤတဂၤန့ၣ် နၢ်ဟူတၢ်ဒီး အိးထီၣ်အသူၣ်အသးဒ်သိးဒီးအကတူၢ်လိာ် တၢ်လၢစီၤပီလူးစံးဘၣ်တဲဘၣ်ဝဲတဖၣ်န့ၣ်လီၤ. ဒီးတုၤအဝဲဒၣ်ဒီးအဟံၣ်ဖိဃီဖိတဖၣ်ဒိးဘျၢအသးဒီး ဃ့ကညးက့ၤပှၤဒီးစံးဝဲဒၣ်, ယဲဒၣ်အံၤ သုမ့ၢ်ပာ်ယၤလၢပှၤစူၢ်က့ၤနာ်က့ၤတၢ် နီၢ်နီၢ်ဒီးဟဲအိၣ်ဟဲဆိးလၢယဟံၣ်ပူၤတက့ၢ်. ဒီးကညးဆူၣ်န့ၢ်ပှၤန့ၣ်လီၤ. ပကထံၣ်ဘၣ်လၢဟံၣ်တဖျၢၣ်အံၤစ့ၢ်ကီးန့ၣ် ကဲထီၣ်စ့ၢ်ကီး ဒိထီၣ်ထီတၢ်မၤလိလၢပဝဲသ့ၣ်တဖၣ်ပဂီၢ်လီၤ. အဃိသတးန့ၣ် ပကြၢးကွၢ်လိလီၤ. အဝဲသ့ၣ်တဖၣ်တုၤမ့ၢ်သ့ၣ်ညါလီၤအသး မ့ၢ်ပိာ်မုၣ်ထူးတီၤတဂၤ, ဒီးမ့ၢ်ပိာ်မုၣ်လၢအဆါဝဲဒၣ်တၢ်လုၢ်တကုာ်, ဒီးမ့ၢ်ပိာ်မုၣ်တဂၤလၢအဲၣ်ဘူၣ်ထူဘါယွၤ, တုၤမ့ၢ်အဝဲထံၣ်ဝဲ တၢ်မၢဖိဒ်အမ့ၢ်စီၤပီလူးစီၤစံလၤဟဲတုၤလၢအဟံၣ်န့ၣ် ကွဲမုာ်ဝဲ, ဒီးကွဲမုာ်ဝဲလၢအဟံၣ်, ဒီးစံးဝဲဒၣ်ဟဲအိၣ်ဟဲဆိးလၢယဟံၣ်ပူၤတက့ၢ်. သးအိၣ်တူၢ်လိာ်မုာ်ဘၣ်ဝဲ ယွၤအပှၤမၤတၢ်ဖိသ့ၣ်တဖၣ်, ဒီးသးအိၣ်မၤဂ့ၤဘၣ်ဝဲ ပှၤလၢအမၤကစၢ်ယွၤအတၢ်မၤသ့ၣ်တဖၣ်, ဒီးဃ့ကညးဝဲ, ဒီးလုၢ်အီၣ်လုၢ်အီဝဲ, ဒီးမ့ၢ်ပှၤလၢအအဲၣ်ဘၣ် တၢ်သးခုကစီၣ်အတၢ်ဖံးတၢ်မၤ, မ့ၢ်ဟံၣ်တဖျၢၣ်လၢအဲၣ်ဘၣ် တၢ်သးခုကစီၣ်အတၢ်ဖံးတၢ်မၤအဃိန့ၣ် ကဲထီၣ်စ့ၢ်ကီး ဒိကွၢ်လိလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. တၢ်နီၢ် လွံၢ်ဖျၢၣ်တဖျၢၣ်န့ၣ်မ့ၢ်ဒၣ် ၡူန့ၣ်မုၣ်အဟံၣ်လီၤ. ဖဲဝံအလံၤၡါလဲၤဆူၡူန့ၣ်အခါန့ၣ် ပှၤၡူန့ၣ်မုၣ်တဂၤအံၤန့ၣ် စံးဘၣ်အဝၤ, စံးဘၣ်အဝၤဒ်အံၤ, ပှၤစီဆှံတဂၤအံၤန့ၣ် ပထံၣ်ဘၣ်လၢအဝဲလဲၤတၢ်က့ၤတၢ် ဟဲဘၣ်ကျဲဖဲအံၤထီဘိလီၤ. ပကမၤန့ၢ်အီၤလၢဒၢးဖိတဖျၢၣ် လၢတၢ်ဒုးအဖီခိၣ်ဒီးပာ်န့ၢ်အီၤမ့ၣ်အူဒၢ, ဒီးလီၢ်ဆ့ၣ်နီၤ, ဒီးစီၢ်နီၤခိၣ်, ဒီးလီၢ်မံလီၢ်ဂဲၤအလီၢ်တက့ၢ်. တမ့ၢ်လၢဝံတဂၤအံၤ လဲၤဝဲဆူအဝဲသ့ၣ်အအိၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်ကွၢ်ဝဲ, ဒီးခရံာ်သးအိၣ်လၢအပူၤ, ဒီးပာ်သူၣ်ပာ်သးဝဲအဃိန့ၣ် တၢ်သးအိၣ်တူၢ်လိာ်ဝဲယွၤအပှၤစီဆှံ လၢအသးပူၤန့ၣ်အိၣ်ဝဲဒၣ်ထီဘိအဃိန့ၣ် ပထံၣ်ဘၣ်လၢမ့ၢ်ဝဲဒၣ် ခရံာ်ဖိဟံၣ်မုၢ်ဃီပၢၤ လၢအတူၢ်လိာ်ဘၣ် ယွၤအဝံ လၢအဟံၣ်ပူၤဃီပူၤတကးဒံးဘၣ်လၢအသးပူၤန့ၣ်လီၤ. ပဝဲသ့ၣ်တဖၣ်ကိးဂၤဒဲးန့ၣ် မ်ပကမ့ၢ်သကိး ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ လၢအိၣ်ဒီးသးလၢ အကဲထီၣ်ဒိထီၣ်ထီ လၢခရံာ်ဖိဟံၣ်ဖိဃီဖိလၢအစဲးနီၤ လၢဘၣ်တၢ်ကွၢ်လိအီၤ, ဒီးကဲထီၣ်စ့ၢ်ကီးတၢ်သူၣ်မံသးမုာ် ခီဖျိလၢတူၢ်လိာ်ဘၣ်ယွၤအဝံသ့ၣ်တဖၣ်, တူၢ်လိာ်ဘၣ်ခရံာ်ပှၤတၢ်မၢဖိ, ဒီးအဲၣ်ပှၤလၢအဃၢၤ, ကဲထီၣ်စ့ၢ်ကီးဒိဂ့ၤတဲာ်ဘၣ်ဒိထီၣ်ထီလၢပဝဲသ့ၣ်တဖၣ်အဂီၢ်အဃိန့ၣ် ကြၢးလၢပကွၢ်လိအီၤန့ၣ်လီၤ. ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးလီၤ. ခရံာ်ဖိဟံၣ်မုၢ်ဃီပၢၤန့ၣ် ပကဘၣ်ဟံးဃာ်ကျၢၤအီၤအသိးန့ၣ် ပဝဲကိးဂၤဒဲးလၢတနံၤအံၤ မ်ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဟံးဃာ်ကျၢၤ ခရံာ်ဖိဟံၣ်မုၢ်ဃီပၢၤတကးဒံးဘၣ်, ပကမ့ၢ်ပကဘှီထီၣ်ပဟံၣ်လၢလၢၢ်အခိၣ်, လၢအဂၢၢ်ဝဲကျၢၤဝဲ, ဒီးတလီၤပှီၢ်ဘၣ်ဝဲဘၣ်, ဒီးပကမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ လၢကဲထီၣ်စ့ၢ်ကီးဒိထီၣ်ထီဒိကွၢ်လိလၢပဝဲသ့ၣ်တဖၣ်ပဂီၢ်န့ၣ်တက့ၢ်. ယသးအိၣ်ကတိၤတၢ် ပမိၢ်ကၠံဖဲရံၣ်မိၢ် အဝဲအဲၣ်ဒိးတဲဒၣ်ဒ်အံၤ, တဲမ့ၢ်ယတဲယဟံၣ်ဖိဃီဖိအဂ့ၢ်ဘၣ်နီၤ, သးအဲၣ်ဒိးနၢ်ဟူ, ယဲယၤန့ၣ် ယအိၣ်ဒီးမိၢ်ကူပၢ်လၢ ဒီပုၢ်ဒီဝဲၢ်အါဒံအါဂၤ, မ့မ့ၢ်ယဖိအပၢ်န့ၣ် အိၣ်ဒီပုၢ်ဝဲၢ်ဖိခံဂၤလီၤ. ဒီးအိၣ်ဒၣ်လၢမညီအူသီတကူၣ်လီၤ. ခီဖျိလၢထံကီၢ်တၢ်ဟူးတၢ်ဂဲၤဒီး ပဘၣ်လီၤမုၢ်လီၤဖးလိာ်ပသး မတၤမးတအိၣ်ဒီးအီၤဘၣ်. နာ်က့န့ၣ် အဝဲအတၢ်ဟဲလီၤစၢၤလီၤသွဲၣ်ယၤန့ၣ် အဖံန့ၣ် သရၣ်မုၣ်ဖံဘ့ၣ်န့ၣ် အဝဲဟါမၢ်မူဒံးကွံာ်လီၤ. ပှၤဃုအီၤတဘၣ်ဘၣ်, ပှၤတဲယၤတဘျီတဘျီ ပာ်တ့ၢ်အီၤဟံၣ်တဖျၢၣ်တဂၤတဂ့ၤ, ကဟါမၢ်နံၤနၤနဃုအီၤကတဘၣ်ဘၣ်. မ်ယတဲအီၤမ့ၢ်ဟါမၢ်ဒီးကဟါမၢ်ဝဲအီၤ ယဃုတမုာ်လၢၤဘၣ် ပသးပှၢ်တ့ၢ်လံ. အဃိသတးန့ၣ် ပထံၣ်ဘၣ်လီၤ အဝဲဒိၣ်ထီၣ်ဘၣ်န့ၣ်တမ့ၢ်အီၤလၢ မိၢ်ကူပၢ်လၢဘၣ်, ဒိၣ်ထီၣ်ဒီးတထံၣ်ဘၣ်စ့ၢ်ကီးမိၢ်အမဲာ်သၣ်ဘၣ်. ဘၣ်ဆၣ်ဒီးပသ့ၣ်ညါလီၤ ခီဖျိလၢကစၢ် ထံကီၢ်တၢ်ဟူးတၢ်ဂဲၤဒီးပှၤဟံၣ်ဖိဃီဖိဒူၣ်ဖိထၢဖိန့ၣ် ပဘၣ်အိၣ်လီၤမုၢ်လီၤဖးလိာ်ပသး မ့မ့ၢ်ယဲယၤန့ၣ် ယမိၢ်ယပၢ်န့ၣ်သငဲးပၠး, ဘၣ်ခဲယမံသငဲးပၠးန့ၣ် ပှၤတမ့ၢ်လၢယဖိအိၣ်ထဲအပိာ်ခွါလီၤ. ပှၤကကွၢ်ယၤဒ်ကစှၤလီၤ. အဃိသတးန့ၣ် ယသ့ၣ်ညါလီၤ. တုၤမ့ၢ်ယမံသငဲးပၠးဒ်ဝဲန့ၣ် မတၤသးကကွၢ်နၤလဲၣ်, ပှၤကတဲဒၣ်ယၤဝဲဖံကလၢ်ဂၤဒီး မ့ၢ်သံဒီးသံ, သံလဲၤနီတဘျီ. အဃိသတးန့ၣ် တဘျီယသးအုးလီၤယသးလီၤနီၤ. ဘၣ်ဆၣ်ဒီးတၢ်ခဲလၢာ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤလီၤ. ပဖိပလံၤန့ၣ် မ့ၢ်တဂ့ၤတဂၤဒီး ကဂ့ၤဒ်အီၤတဂၤလၢကကွၢ်ပှၤလီၤ. အဃိသတးန့ၣ် ပဝဲကိးဂၤဒဲးလၢတနံၤအံၤန့ၣ် ယဆၢဂ့ၤဆၢဝါဘၣ်ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး, ကမ့ၢ်ပှၤလၢအအဲၣ်တၢ်သးခုကစီၣ်တၢ်ဖံးတၢ်မၤ, အဲၣ်တူၢ်လိာ်ကစၢ်ခရံာ်လၢအသးကံၢ်ပူၤ, ဒီးပှဲၤဒီးတၢ်မဲာ်မုာ်နါစၢၤ တၢ်သူၣ်ခုသးခု, ဒီးကစၢ်ယွၤကမၤလၢပှဲၤန့ၢ်ဘၣ်, ကစၢ်ယွၤကမၤလၢပှဲၤန့ၢ်ဘၣ် သုတၢ်တိာ်တၢ်မုၢ်လၢ်ကိးဂၤဒဲးလၢတနံၤအံၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုးဒိၣ်မးလီၤ.